ဒီပုၢ်ဝဲၢ်လံ တဟါညါ ဟဲဃုအီၣ်ဒ့ၣ် ဟဲဃုအီၣ်တၢ်လီၢ်တၢ်လၢ် ဟဲဃုအီၣ်ညၣ်ဖးန့ၣ်, ညၣ်လဲၤလဲၤ, ညၣ်စးဝဲအံၤ ညၣ်ဖးဒိၣ်ဝဲ, ဒီကုညၣ်အီၣ်ညၣ်မ့ၢ်ဝ့ၢ်ဒီး ကွဲမုာ်သူကွၢ်ဒဲးပြးဝဲ, ကွၢ်ဘၣ်ညၣ်လီၤတဲာ်ကယၢ်ဝဲမလံ, စီၤဘိးလၢအိၣ်ဒံးတတၢၢ်နီၤ, ပညၣ်န့ၣ်တၢ်ခးကးဒီး ပညၣ်န့ၣ် ပပာ်ဃာ်လၢတဲပူၤအိၣ်တတၢၢ်ဒံး. ဒီပုၢ်ဝဲၢ်တဖျၢၣ်ညါအံၤဒီး ပဟဲအီၤတုၤကဒါက့ၤလၢတၢ်လီၢ်လၢအသီတတီၤလံ လၢနူၢ်ဖးဒိၣ်ပူၤ, လၢနူၢ်ဖးလဲပူၤ, နူၢ်တဘ့ၣ်နာ်က့သ့ၣ် ပှၤဃုာ်ပှၤတၢ်ကြီဝဲလၢဖးန့ၣ်လီၤအံၤ, ခဲန့ၣ်လၢပတကိးလဲၤဃုာ်ပှၤတၢ်မဲာ်ညါဒီး ဝဲယကလဲၤဒုးနဲၣ်သုနီၤ, ဝဲဖးန့ၣ်နီၤ လၢနူၢ်ဖးလဲပူၤ, ပှၤလၢအံၤနီၤ ဒီပုၢ်ဝဲၢ်န့ၣ်ဒုးနဲၣ်သုနီၤ. ဖဲညါအံၤဒီး ဟဲဃုာ်ပှၤလၢ နူၢ်ဂၢၢ်နံၤ, ညၣ်ဖးဒိၣ်ညါတဘ့ၣ်န့ၣ်ဝဲဒၣ်, ပှၤလၢလီၤကွၢ်ကၠူၣ်ဒ် ညၣ်ဖးဒိၣ်ညါဒီး လီၤကွၢ်ကၠူၣ်ဆူဝဲသၢ, ဝဲကွံာ်ပှၤထံဆးဒီး အဝဲမ့ၢ်ဖးဒိၣ်ညါဖဲတၢ်လီၢ်ဖဲ ကွၢ်န့ၣ်, ဝါပိၢ်န့ၣ် ညၣ်ဖိဝါ မ့ၢ်ဖးဒိၣ်ညါကွၢ်, လံသ့ၣ်ဒီဂ့ၢ်လီၤ ညၣ်လဲၤလဲၤ, ဘ့ၣ်ဒိၣ်ဟဲဝဲ, လၢယဒ့မုၣ်တဲပူၤမး အိၣ်လၢဆှၢဖးဒိၣ်သ့ၣ် အိၣ်န့ၣ်အိၣ်လၢဆှၢဖးဒိၣ်သ့ၣ် ညၣ်သ့ၣ်စိပြးဒဲး, နဆှၢဟးလီၤလံ. ဖးန့ၣ်, ဝဲဒ့ဖိကယါလီၤလၢအသီတထံၣ်လီၤအံၤ, ဖးန့ၣ်လီၤ ဟဲဖဲဟဲလီၤတုၤလၢနူၢ်ပူၤဒီးဝဲ နူၢ်ဖးလဲၢ်, ယါလံဖဲညါအံၤဒုး, တၢ ခံ သၢ ပြူ, ဖးန့ၣ်လီၤ ဝဲကွံာ်ပှၤဝဲလီၤဘှံးတကဲဒီး ယူၤလံ, မ့ၢ်ယူၤဃဲဃဲလီၤဝဲဒၣ်, လဲၤလီၤဒ့မုၣ်, ပှၤကတၢ်နၤဧၢ ဒီးဝဲပှၤကတၢ်ဘၣ်လၢ ဘီကဲလီၤသးတကဲးဧိၤ ဒ့မုၣ်အိၣ်ခိးပာ်တၢ် ready လဲၣ်န့ၣ်, ဖဲညါယူၤလံ ခိးကွၢ်ယၤဒီးဝဲနီၤ မ့ၢ်ကန့ၢ်သ့ၣ်ကျိၤသ့ၣ်ကျီအညၣ်သ့ၣ်ညါဘၣ်, ယူၤန့ၢ်လံ ယူၤန့ၢ်လံ ဖဲညါအံၤဒုး ကတၢ်လၢသီတထံၣ်န့ၣ် ကပယီၤလဲၣ်သ့ၣ်ညါတၢ် သ့ၣ်ဒ့အါထီၣ်ဖဲဒံးဘၣ်ဒီး ဖးန့ၣ် ကွၢ်ပျးဝဲလၢဒ့ဖိတၢ်ဃုပှၤဒ် သ့ၣ်ဒ့အါလၢၤဝဲလီၤဒီးဖဲဖဲ တၢ်ဝဲဟးထီၣ်ကဒါလၢာ်လံဧါ, အိၣ်ဘၣ်ဒီးဘၣ်ဒီး ဖးန့ၣ်ဒီး ဖးဒိၣ်ညါဒီး တၢ်မ့ၢ်တဘၣ်ကွၢ်ဘၣ်ဒီးကိညါနီၤ, ဘၣ်ကွၢ်နာ်က့သ့ၣ်တၢ်တမ့ၢ်တၢ်ကြီဘၣ်, မ့ၢ်ဖးဒိၣ်ညါဒီး ကပလီၤယီၤလၢဟဲက့ၤထီၣ်တဘူၣ်တပၤလီၤဝဲဒၣ်, အဲၣ်ညၣ်ဖိဝါလၢလဲၣ်ဝဲဒၣ်, ထီၣ်ဒူၣ်ညါလၢ နဃုဝဲညၣ်ဘီထီၣ်ဃီဒီးနီၤ, အဲၣ်ဝဲညၣ်ဖိလဲၤလဲၤဝဲဒၣ်, ညၣ်ဖိဒီဒူၣ်ညၣ်ဖိဝါလဲၤလဲၤ, မ့ၢ်ဘ့ၣ်စီဘၢဒီး လၢအံၤနာ်က့သ့ၣ် အိၣ်ခူသူၣ်သးလၢပှၤကျါဒီဒူၣ်အံၤ, မ့ၢ်တလၢ်လီၤပှၤဒီး အ့ၣ်ဝဲမး တဘ့ၣ်တပြံဘၣ်. ထံဆးလီၤမ့ၢ်ဂ့ၤ နဝဲသ့ၣ်ညါပှၤလဲၤလဲၤ, ဖးဒိၣ်ညါလီၤ, တၢ်လၢဆွဲသ့ၣ်ဒီဒူၣ်, န့ၣ်အါဒီး အံၤမးအဝဲကတၢ်ဒီးမ့ၢ်တကတၢ်ဘၣ်ဒီး ဖးန့ၣ် ဖးန့ၣ်, ဝ့ၢ်ဝ့ၢ်လီၤလီၤ, ငါလီၤတဲာ်တဘ့ၣ်န့ၣ်, ညၣ်ဖိလံဘှံးန့ၣ်, လၢ, ညၣ်ဖိလံဘှံးလဲၣ်, ဆိကမိၣ်ကြီဒၣ်, ညၣ်ဖိတဘှံး, ဆိကမိၣ်ကြီဒၣ်, ညၣ်ဖိတဘှံး, ညၣ်ဖိတဘှံးလဲၣ်, လၢတဲပူၤဒီးဝဲ, ဒီးတဲလံ, လၢန့ၣ်ညၣ်ကုအိၣ်တကုတခါလီၤလီၤဆီဆီလီၤမးနခါ, ညၣ်ဖိဟိကဲလဲၣ်ကဲလဲၣ်စ့တံၢ်ဒီး, အ့ၣ်ဝါပၢၢ်တဘ့ၣ်န့ၣ်, ပှၤန့ၣ်တဝံသးလဲၤလဲၤ, တဝံသးအံၤ နထီၣ်ကၠူၣ်ဆံၣ်အီၣ်ပာ်မးဘၣ်တဝံသးဒ် သုကွၢ်ဖျါယၤအံၤ, လၢန့ၣ်, တဝံသးဒီကတံၤဒီး, ဖးန့ၣ်, တဝံသး တဝံသး နသုထံၣ်ဘၣ်တဝံထူၣ်ဘျီဝဲအံၤ တဝံသးလဲၤလဲၤ, ဒ်အီၤတဝံသးန့ၣ်ဒီချုးဒီး, လါကၠီဘီၣ်ပလဲၤ, အဝဲနကၠူၣ်ဆံၣ်အီၣ်ဝံၣ်ပိ လၢမိၢ်တိၢ်ညၣ်အုၣ်ထံနီၤ, အီၣ်လဲၤဒ်အီၤ, တဝံသး တဝံသး, လဲၤဒ်အီၤတဝံသးဟဲက့ၤလံ ခီၣ်လီၤဘျၢၣ်ယၤ, ဖးန့ၣ်, အ့ၣ်အိၣ်မးဘီၣ်ဘီၣ်ဖိန့ၣ်ဝံသံၣ်ဒီးအံၤ, ဒ်အရညၣ်လံန့ၣ် တဝံသး, ဖိပြံပြါဒီးဝဲ, အ့ၣ် လါကၠီန့ၣ်, ဝဲကွၢ်လံ တဝံသးလဲၤလဲၤဖးန့ၣ်ဖးကြၢး, အိၣ်မးလါကၠီန့ၣ် အ့ၣ်, အတၢ်ဂ့ၤအံၤ, နကၠူၣ်ဆံၣ်ဝဲပိာ်လၢ, အ့ၣ် ကွၢ်ယၤဒ်, အ့ၣ် ဝဲအံၤ နသူအီၣ်ဘၣ်တဝံသးဘျီဘျီယၤ, နကကၠူၣ်ဆံၣ်အီၣ်ဝံၣ်လၢ်ဒီး, သံၣ်ညၣ်သံၣ်ညၣ်သံၣ်ဖးန့ၣ်ဒီးဝဲကွၢ်ဒ် ညၣ်သံၣ်ညၣ်ဝါပၢၢ်ကျါ, နူၢ်ပူၤအိၣ်လၢညၣ်သံၣ်သ့ၣ်ကျါဒီး, ပှၤကွံာ်ဖးဖိဆဲးနီၣ်လၢလဲၣ်အီၤတဖု, နူၢ်ဖးလဲၢ်ဝဲဒီးဝဲ, နူၢ်တခါအံၤဘၣ်လၢထံလီၤသံးကယီကယီန့ၣ်ဒီးဝဲ, ထံလီၤသံးကယီကယီဒီး, ဖဲမုၢ်ကီၢ်ဒီးပလဲၤဃုာ်ဝဲဒၣ်လၢထံကျိတဖၣ်ခိၣ်န့ၣ်ဧါ, ဖဲဒုးမၤသးဃုာ်ဝဲပှၤညီတကဲး, တွံၢ်လၢန့ၣ်တဂၤဒီးဝဲ, ဒ်န့ၣ်လဲၤယါတခၢၣ်သးနီၤ, ဝဲဟိးပှၤန့ၣ်လဲၤဆွဲဖးန့ၣ်လဲၤလဲၤဆွဲဒွဲ, ကွၢ်ဒ်, ကွၢ်ဆွဲလဲၤလဲၤ, ဆွဲဒွဲဝဲတဲတဟးလၢခိယဟးလီၤကမၣ်သ့ၣ်ညါ, ဆွဲဒွဲအီၣ်မ့ၢ်ဝံၣ်ဒီး, ဆွဲလဲၤလဲၤတမ့ၢ်သးပဟဲဃုာ်အီၣ်ပှၤန့ၣ်, တမ့ၢ်ပထါကဲ ပပာ်သးဟဲဃုာ်အီၣ်ဆွဲတမ့ၢ်ဘၣ်, အီၣ်ဆွဲမ့ၢ်ဝံၣ်ဒီး, ဆွဲဒီဒူၣ်ဃုာ်လၢပှၤမၤဘၣ်ဒီး ဆွဲဃုာ်ဒုးန့ၢ်ညၣ်ဒီဒူၣ်ဒီး, ဖးန့ၣ်ဖးန့ၣ်ညၣ်ဖိဝါ, ဖးဒိၣ်ညါတဘ့ၣ်ဘ့ၣ်ဒၣ်အံၤ, လၢအံၤလၢအံၤ, ညၣ်ဖိဝါလဲၤလဲၤဒီးဝဲအံၤ, ဖိညါတဘ့ၣ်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 . ဖးန့ၣ်အံၤ, ဖဲညါဒုးဃဲၣ်လီၤဘှီလီၤဘၣ်လံ ဖဲညါဒုး, ယဒ့ဖိလၢကွဲးန့ၢ်တံၢ်ကြၢ်ဝၣ်ကြၢ်လဲၣ်, နမ့ၢ်ဝံညၣ်ကုဒၣ်န့ၣ် ဖးန့ၣ်လီၤ. အဝဲဒီပုၢ်ဝဲၢ်ခဲန့ၣ် ပအိၣ်ဝဲဒၣ်လၢနအိၣ်ပူၤနီၤဝဲနီၤ, အဝဲဒၣ်ဒီပုၢ်ဝဲၢ်နီၤ အဝဲဒၣ်လၢတနံၤညါအံၤမ့ၢ် အဝဲပပာ်ဖှိၣ်သးလၢတမူတကိးလၢဒီပုၢ်ဒီဝဲၢ်မး, ပဟဲဃုအီၣ်ဝဲဒၣ်တၢ်ဒိးတၢ်လၣ် ဟဲဃုထဲးအီၣ်အဝဲဒၣ် တၢ်ထုးဒီးအသီခါလၢ် တဝံၤသီၣ်ဟဲထီၣ်အီၣ်မး ဒီးပဟဲဃုအီၣ်ပှၤ ပဟဲဃုအီၣ်လိာ်လၢညါမးနီၤ ဒီပုၢ်ဝဲၢ်နီၤ. အဝဲဒီပုၢ်ဝဲၢ်တၢ်ဘျုးကိးဂၤဒဲးလီၤနီၤ ဒီပုၢ်ဝဲၢ်နီၤ. အဝဲဒ်ယတဲညီနုၢ်အသိးလီၤမးနီၤ, ပကထံၣ်လိာ်သးလၢ အသီတဘျီဒီးလၢတၢ်လီၢ်လၢအသီတတီၤ ပကထံၣ်လိာ်သးလၢတၢ်မူလၢအသီတယုၢ်နီၤ ဒီပုၢ်ဝဲၢ်နီၤ. အိၣ်ဆူၣ်အိၣ်ချ့ကိးဂၤဒဲးပြး ဒီပုၢ်ဝဲၢ်, ဖးန့ၣ် ဖးန့ၣ်.